လၢအံၤ လၢအံၤနီၤ လၢအံၤနီၤ, မ့ၢ်ဧါ, တၢ်ကပီၤနီၤ တၢ်ကပီၤနီၤအံၤ, အဝဲ, မ့ၢ်အဝဲ, တၢ်ကပီၤ, ကညီနံၣ်ထီၣ်သီ ကညီနံၣ်ထီၣ်သီ, ကညီနံၣ်ထီၣ်သီ, today, တနံၤအံၤ, ပှၤတဲထဲကီၢ်လီၤဝါလၢပ့ၢ်လီၤယံၤဘၣ်, တနံၤညါဒီး တနံၤညါလီၤ, ဝဲ, မ့ၢ်အီၣ်ဒီးဝဲဒီး, ပၢ်ဒီး, မူဖိတကဲးန့ၣ်, စွဲ, ခီၣ်တိ ခီၣ်တိ, หน่อไม้ ผัด YouTube channel ခရၢထဲနီၤ, ခရၢထဲ, ပှၤဖီတၢ်ဖိလၢနီၤ ဖီတၢ်ဖိဝဲ, မံၤဒိၣ်မး မံၤဒိၣ်မးအံၤ, မ့ၢ်, ဝဲ, မ့ၢ်ဘၣ်ဃးလၢ မ့ၢ်ဘၣ်ဃးလၢ မ့ၢ်, တၢ်ဖီတပၤဒီး, ဟဲကီ, တကမၣ်ဘၣ်, နၢ်ပဝါ နၢ်ပဝါလီၤ, ပဝါလီၤ. ယါလီၤ, ယါလီၤ, ဝံၣ် မူထီၣ်ဖးဆါ, မူဖိနီၤ, မူဖိန့ၣ် ယိၤကီၢ်အံၤလဲၣ်, မူဖိဝဲဖီကီၢ်ဝဲ, မ့ၢ်လၢ, မ့ၢ်လၢလီၢ်ဖီကီၢ် ကိးဒၣ်ဆၣ်ကဒါနီၤ, ကိးဒၣ်လၢဖံးထါဟါဒီး, ဖံးထါလီၤဒီး ကဲယိၤမူၤတၢ်ဒီး, ကိးလီၤယၢ်ထါဒီး, ကိးဖံးထါလီၤဒီး,